ဂီၤနံၤဟါနၤလၢဒီပုၢ်ဝဲၢ်မိၢ်ပၢ်သးသမါခဲလၢာ်သ့ၣ်, တနံၤယကပာ်ဖျါန့ၢ်သုတၢ်ကစီၣ်သၢခါလွံၢ်ခါန့ၣ်လီၤ. တၢ်ကစီၣ်တၢတခါန့ၣ် မ့ၢ်ဝဲဒၣ်လၢ ယိၤကီၢ်စဲၣ်ကလံၤစိးတကပၤဖဲ ကိးကးအိၣ်တၢ်လီၢ် ပကိးလၢ တၢ်လီၢ်ဖဲန့ၣ်န့ၣ် TNLA သုး ဒီးသုးမီၤစိရိၤပၢၤကီၢ်သ့ၣ်တဖၣ် တိလိာ်သးဒီးခးလိာ်သးဖဲန့ၣ်လီၤ. ဒီးသုးမီၤစိရိၤအပၢၤကီၢ်န့ၣ် ဟဲဒိးဝဲဒၣ်ကါတခိၣ် ဒိးဝဲဒၣ်ခဲလၢာ်န့ၣ်ပှၤဂၤ 10, ဒီးဖဲဟဲလီၤဒီးတုၤလၢ ကိးကးတၢ်လီၢ်ဖဲန့ၣ်ဒီး ကိးကးခီခိၣ်ဖဲန့ၣ်ဒီး ကိးကးကိးတံၢ်အီၤ, ကိးကးကိးတံၢ်အီၤ တပတုာ်ဘၣ်အဃိသတး ကိးကးသုးသ့ၣ်တဖၣ်ခးအီၤ, ဒီးခးအီၤဝံၤလၢခံဘျီန့ၣ် အဝဲ လၢခးလီၤဘျီဃီန့ၣ် ဖဲတၢ်ဒုးခးလိာ်သးယခီယခီဘျီ အဝဲသုးမီၤစိရိၤခီဒုး သံဝဲဒၣ်သၢဂၤ, ဒီးဘၣ်ဒိဝဲဒၣ်ယဲၢ်ဂၤ, ဒီးသုးမီၤစိရိၤအဂၤ 10 န့ၣ် ကဟဲစံၣ်ဖျိးန့ၢ်ခံဂၤလီၤနီၤ, ဘၣ်ဒိဝဲဒၣ်ယဲၢ်ဂၤဒီးဖဲန့ၣ် ပှၤဖီၣ်အီၤန့ၣ်ဒီးသံဝဲဒၣ်ခံဂၤ, သံဝဲဒၣ်သၢဂၤန့ၣ်လီၤ. အဝဲမ့ၢ်ဝဲဒၣ်လၢ ကိးကးဒီး အဝဲသုးမီၤစိရိၤအပၢၤကီၢ်သ့ၣ်တဖၣ် တိလိာ်သးဒီးခးလိာ်သး, ဒီးလၢ ဖဲအံၤန့ၣ် ပကထံၣ်ဘၣ်လၢအဝဲသ့ၣ်မၤန့ၢ်ဝဲဒၣ်ကျိန့ၣ် RPG-7 တခိၣ်, အဝဲ စဲးလးတခိၣ်, ဒီး rifle နီၤ, ခီပညီကျိ rifle န့ၣ် ခဲလၢာ်ယဲၢ်ခိၣ်, ခဲလၢာ်ယဲၢ်ခိၣ်မး အဃိသတးခဲလၢာ်န့ၣ် မၤန့ၢ်ကျိနွံခိၣ်, ဒီးမၤန့ၢ်ဝဲဒၣ်ကျိချံကျိသၣ်တနီၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ကဲထီၣ်ဝဲဒၣ်ဖဲလါ အ့ဖြ့ၣ် 7 သီအနံၤန့ၣ်လီၤ. ဒီးလၢ ပကွၢ်လၢတၢ်ဂီၤဖဲန့ၣ်နီၤ, သုးမီၤစိရိၤအပၢၤကီၢ်သ့ၣ်တဖၣ်န့ၣ် သံဝဲဒၣ်သၢဂၤန့ၣ် သံဝဲဖဲကါကျဲကါကပၤန့ၣ်လီၤ. ဒီးဘၣ်ဒိသ့ၣ်တဖၣ်န့ၣ်နီၤ, အဝဲ TNLA သုးဖီၣ်န့ၢ်အီၤဒီး ဆ့ၣ်နီၤဖဲတၢ်ကပၤစ့ၢ်ကီးန့ၣ်လီၤ. အဝဲမ့ၢ်ဒၣ်တၢ်ဒုးကဲထီၣ်လၢ အဝဲ TNLA ခီပညီကိးကးဒီး သုးမီၤစိရိၤအပၢၤကီၢ်သ့ၣ်တဖၣ်ဘၢၣ်စၢၤ, ဒီးသုးမီၤစိရိၤ သံဝဲဒၣ်သၢဂၤဒီးဘၣ်ဒိဝဲယဲၢ်ဂၤန့ၣ်လီၤ. ဒီးမၤန့ၢ်ဝဲဒၣ်ကျိခဲလၢာ်န့ၣ် အဝဲ နွံခိၣ်န့ၣ်လီၤ. ဒီးတၢ်ကစီၣ်ခံတခါတခါန့ၣ်နီၤ လၢ လွဲၢ်ကီၢ်လၢကရ့ၣ်နံၣ်ကီၢ်စဲၣ်လၢလွဲၢ်ကီၢ်တကပၤန့ၣ်နီၤ, အဝဲ သုးကရ့ၣ်နံၣ်အသုးသ့ၣ်တဖၣ်န့ၣ် အဝဲပှၤလၢ ခီပညီ sniper အကရူၢ်မး, sniper အကရူၢ်သ့ၣ်တဖၣ်န့ၣ်နီၤ အဝဲလဲၤခးဒၣ်သုးမီၤစိရိၤန့ၣ်နီၤ, ဖဲလါထီၣ် လါအ့ဖြ့ၣ် 8 သီနံၤန့ၣ် ခးသုးမီၤစိရိၤ သံဝဲဒၣ်ခံဂၤ, ဒီးဖဲလါ အ့ဖြ့ၣ် 6 သီနံၤန့ၣ် ခးသုးမီၤစိရိၤ သံကဒီးဝဲတဂၤ, ဒီးဖဲလါအ့ဖြ့ၣ် 7 သီနံၤန့ၣ် ခးသံဝဲဒၣ် အဝဲသုးမီၤစိရိၤအပှၤခး sniper တဂၤန့ၣ်လီၤ. Sniper တဂၤသံဝဲဒၣ်ဖဲ 7 သီနံၤန့ၣ်လီၤ. အဝဲမ့ၢ်ဝဲဒၣ်ကရ့ၣ်နံၣ်ကီၢ် အဝဲ sniper အကရူၢ်သ့ၣ်တဖၣ်ခးပယီၤလၢ 6 သီ 7 သီ 8 သီ 3 သီတီၢ်ပူၤန့ၣ် ခးသံဝဲဒၣ် သုးမီၤစိရိၤလွံၢ်ဂၤ, ပာ်ဒီး သုးမီၤစိရိၤအခး ပှၤခး sniper တဂၤမး. တၢ်ကစီၣ်သၢခါတခါ လၢစကဲၤတမူအဝ့ၢ်ဖဲန့ၣ်နီၤ, အဝဲ PDF သ့ၣ်တဖၣ်ပာ်ဖှိၣ်လိာ်အသးဒီး လဲၤရှဲက့ၤဝဲဒၣ်တၢ်လီၢ်တၢ်ကျဲလၢသုးမီၤစိရိၤခးလိာ်သး, ခးလိာ်သးဒီးသုးမီၤစိရိၤသ့ၣ်တဖၣ်လဲၤရှဲပျီဝဲ တၢ်လီၢ်ဖဲန့ၣ်ဆၢကတီၢ် အဝဲပျူစောထီး ပယီၤပှၤလၢအမၤစၢၤဝဲဒၣ်ပယီၤပျူစောထီးသ့ၣ်တဖၣ်န့ၣ်မး ဟဲနုာ်လီၤဖဲန့ၣ်တၢ်ဒုးကဲထီၣ်ကဒီးဝဲဒၣ်ဒီး အဝဲပျူစောထီးသံဝဲဒၣ်ဖဲန့ၣ်သၢဂၤန့ၣ်လီၤ. အဝဲမ့ၢ်လၢစကဲၤတမူဝ့ၢ်ဖဲန့ၣ်မးနီၤ, အဝဲမ့ၢ်ဒၣ်တၢ်ကစီၣ်သၢခါတခါလၢ ကဲထီၣ်လၢကီၢ်ပယီၤပူၤန့ၣ်လီၤ. ဒီးတၢ်ကစီၣ်ဆူညါတခါန့ၣ် လၢလါအ့ဖြ့ၣ် 7 သီတနံၤတီၢ်ပူၤလီၤန့ၣ်နီၤ, သုးမီၤစိရိၤ အဝဲသံဝဲဒၣ် 70 ဂၤန့ၣ်လီၤ. သံဝဲဒၣ်လၢအဝဲ ကရ့ၣ်နံၣ်ကီၢ်စဲၣ်န့ၣ် သံဝဲဒၣ်သၢဂၤ, လၢဆဲဖံးန့ၣ် သံဝဲဒၣ်ယဲၢ်ဂၤ, စကဲၤတၢန့ၣ် သံဝဲဒၣ်သၢဂၤ, စကဲၤတၢလၢတၢ်ဆံၣ်မၠိန့ၣ် သံဝဲဒၣ်လွံၢ်ဂၤ ဒီးစကဲၤတၢလၢအန့ၣ် အယၤဒီးဝ့ၢ်န့ၣ် သံဝဲဒၣ်ယဲၢ်ဂၤ, လၢစကဲၤတၢလၢယ့ၣ်စကၠိၣ်န့ၣ် သံဝဲဒၣ်နွံ, မကွ့တဲနီၤ, မကွ့တဲယ့ၣ်စကၠိၣ်န့ၣ် သံဝဲဒၣ်နွံဂၤ, ဒီးလၢ စကဲတၢလၢ မၠီဝ့ၤန့ၣ် သံဝဲဒၣ်ဂၤ 30, ဒီးလၢ စကဲတၢလၢ ကလ့န့ၣ် သံဝဲဒၣ်ဃုဂၤ, စကဲတၢလၢ ပီမၠိန့ၣ်နီၤ သံဝဲဒၣ်နွံဂၤန့ၣ်လီၤ. ဒီးခဲလၢာ်ခဲဆ့န့ၣ် သံဝဲဒၣ်အဂၤ 70 န့ၣ်လီၤ. ဒီးမ့ၢ်လၢ PDF တပၤဟီဒီး သုးမီၤစိရိၤ ဖီၣ်န့ၢ်ဖဲ ကညီကီၢ်စဲၣ်မၠဝတံၤန့ၣ် ကညီကီၢ်စဲၣ်မၠဝတံၤန့ၣ် နွံသီနံၤန့ၣ် သုးမီၤစိရိၤဖီၣ်န့ၢ်ဝဲဒၣ် အဝဲ PDF ခဲလၢာ်နီၤ, PDF ခဲလၢာ်နွံဂၤ, အဃိသတးဒီး အဝဲသုးမီၤစိရိၤ လၢအဖီၣ်န့ၢ်ဝဲဒၣ်ပှၤကညီဒီး အါတက့ၢ်လၢတပာ်မူဝဲဘၣ်မး, အဃိသတးဒီးပပာ်လၢ အဝဲ နွံသီနံၤန့ၣ် သုးမီၤစိရိၤဖီၣ်န့ၢ်ဝဲဒၣ် PDF ခဲလၢာ် နွံဂၤလၢကညီကီၢ်စဲၣ်ပူၤမးနီၤ, ကညီကီၢ်စဲၣ်ဒီးဖဲန့ၣ် ကညီ PDF လီၤဝဲလၢ အဝဲသုးမီၤစိရိၤပူၤန့ၣ် စုပူၤန့ၣ် နွံဂၤန့ၣ်လီၤ. ဒီး လါအ့ဖြ့ၣ် 7 သီတနံၤအတီၢ်ပူၤလီၤန့ၣ်နီၤ, သုးမီၤစိရိၤသံဝဲဒၣ်အဂၤ 70, ဒီးမ့ၢ်လၢကညီပာ်ဖှိၣ်လၢ ကလုာ်ဒူၣ်ပာ်ဖှိၣ်သုးမုၢ်သ့ၣ်တဖၣ် ခီပညီ PDF ကညီမ့ၢ်ခဲလၢာ်ခဲဆ့န့ၣ် ခီပညီသံဝဲဒၣ်နွံဂၤခီဖျိဒုၣ်ဒါဖီၣ်န့ၢ်အီၤဖဲ ကညီကီၢ်စဲၣ်န့ၣ်လီၤ. အဝဲမ့ၢ်ဒၣ်တၢ်ကစီၣ်လၢ တနံၤညါအတီၢ်ပူၤလၢယပာ်ဖျါထီၣ်န့ၣ်လီၤ. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤသုတက့ၢ်. တၢ်ဘျုး.